န့ၣ်လၢအဂ့ၤ, သးခုဒိၣ်မးလၢဒိးန့ၢ်ကဒီးတၢ်ဆၢကတီၢ်, ဒ်သိးဒီးကသ့မၤလိသကိးအိၣ်ဘှံးနံၤတၢ်မၤလိဃုာ်ဒီးနသုန့ၣ်လီၤ. တၢ်မၤလိတနွံညါအံၤဒ်အကဲဝဲဒၣ် တၢ်မၤလိလၢအလီၢ်ခံကတၢၢ် လၢတ quarter အဂီၢ်မ့ၢ်နီၤ. တ quarter န့ၣ်အိၣ်ဒီး 13 နွံ, တၢ်တနွံညါအံၤန့ၣ် အကဲဝဲဒၣ် 13 နွံတနွံန့ၣ်လီၤ. တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤအသီအတၢ်အိၣ်မူ ဒီးလံာ်စီဆှံ အခိၣ်တီကတၢၢ်တဆၢ လၢအမ့ၢ်ဝဲဒၣ်တၢ်ကလုၢ်ထူမ့ၢ်နီၤ, ပထံၣ်န့ၢ်အီၤလၢ ယိၤဟၣ်ခိၣ် 10 အဆၢဖိ 10, တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီး န့ၢ်ဘၣ်အါအါကလဲာ်ဒီး ယဟဲယဲလီၤ. တချုးလဲၤဒံးဆူညါဘၣ်န့ၣ် ပဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢ နပာ်မူပာ်ဂဲၤပှၤတကးဒံးဘၣ် ဟ့ၣ်ကဒီးပှၤတၢ်ဆၢကတီၢ် ဒ်သိးပကသ့မၤလိသကိး အိၣ်ဘှံးနံၤတၢ်မၤလိအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပျဲလီၤဘၣ်နသးမုၢ်စီဆှံ ဟဲလီၤအိၣ်လၢပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ပှၤလၢနကလုၢ်ကထါလၢပကမၤလိတတီၤညါအံၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် နကလုၢ်ကထါလၢသီၣ်ထီၣ်သ့ၣ်တဖၣ် ဒ်သိးပကနၢ်ပၢၢ်အီၤ, ဒီးဒ်သိးပကသ့ဆိမိၣ်စၢၤလၢပတၢ်အိၣ်မူပူၤကသ့အဂီၢ်, ဒီးဒ်သိးပကသ့အိၣ်မူဒ်တၢ်မၤနၢၤသးကသ့အဂီၢ် မၤစၢၤဘၣ်ပှၤန့ၣ်တက့ၢ်. ဆၢကတီၢ်နၣ်ရံၣ်ဝဲအံၤ ပာ်လီၤလၢနစုပူၤလီၤ. အိၣ်ဒီးပှၤ ဆိၣ်ဂ့ၤဘၣ်ပှၤ ဟ့ၣ်ပှၤတၢ်သူၣ်ဖှံသးညီလၢထး, ဒီးမၤစၢၤဘၣ်ပှၤန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒ်ကနီၣ်ထီၣ်ဘၣ်ဒၣ် တၢ်မၤလိ တ quarter အံၤမ့ၢ်နီၤ အခိၣ်တီန့ၣ် တၢ်စံးပာ် ယွၤအတၢ်အၢၣ်လီၤအီလီၤလီၤထူလီၤယိာ်, တၢ် 13 နွံပမၤလိတၢ်ဂ့ၢ်သရၣ်န့ၣ် ခဲလၢာ်ခဲဆ့လီၤ. ယနာ်ယဲလၢသုကနီၣ်ဘၣ်, ဒီးကကဲဘျုးလၢနသုဂီၢ်န့ၣ်လီၤ. ဒီးတၢ်တနွံညါအံၤအဂီၢ် လၢအလီၢ်ခံကတၢၢ်မ့ၢ်နီၤ, တၢ်တနွံညါန့ၣ် အကဲဝဲအလီၢ်ခံကတၢၢ်လီၤ. အလီၢ်ခံကတၢၢ်န့ၣ် ပမ့ၢ်ဘၣ်တဲလၢတၢ်ကတိၤဖုၣ်ကိာ်ဖိန့ၣ် စးထီၣ်လၢအခိၣ်တီကတၢၢ်တနွံတုၤလၢ 13 နွံအံၤန့ၣ် ပမ့ၢ်ဘၣ်တဲလၢတၢ်ကတိၤအဖုၣ်ကိာ်ဖိန့ၣ် အကဲဝဲဒၣ် ယွၤစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဝဲအံၤ မ့ၢ်ဝဲဒၣ် ကျဲတဘိလၢယမၤစၢၤနၤ ဒ်သိးဒီး နကထူၣ်ဖျဲးလီၤလၢတၢ်ဒဲးဘးအပူၤန့ၣ်လီၤ. အဝဲန့ၣ်တၢ်ကတိၤဖုၣ်ကိာ်ဖိမ့ၢ်နီၤ. တနွံညါအံၤအီၤဒ်န့ၣ် ပကမၤလိတၢ်ဂ့ၢ်ဘၣ်ဃးဒီး တၢ်အၢၣ်လီၤအီလီၤအသီအတၢ်အိၣ်မူ တၢ်အိၣ်မူလၢအအိၣ်ဒီးတၢ်အၢၣ်လီၤအီလီၤ. ဒီးတၢ်မၤလိတနွံညါအံၤစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, လၢပတၢ်အိၣ်မူပူၤန့ၣ် ပတလိၣ်ခိးလၢကစၢ်ယ့ၣ်ၡူးခရံာ်ကဟဲက့ၤလီၤခံဘျီတဘျီဘၣ်, ဒ်သိးဒီးပကန့ၢ်ဘၣ်တၢ်သူၣ်ဖှံသးညီအဂီၢ်န့ၣ်, မ့ၢ်ဖဲကစၢ်ယ့ၣ်ၡူးခရံာ် တုၤမ့ၢ်ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤခံဘျီတဘျီန့ၣ်ဒီး ပကအိၣ်ဒီးတၢ်သူၣ်ဖှံသးညီလၢလၢပှဲၤပှဲၤ, ဒီးပနီၢ်ခိအံၤကဆီတလဲသး, ပကကဲထီၣ်ဘၣ်ပှၤစီဆှံမ့ၢ်နီၤ, ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် တၢ်မၤလိအီၤတဲဝဲဒၣ်ဒ်လဲၣ်ဃီလဲၣ်န့ၣ် ပတလိၣ်ခိးလၢမုၢ်နံၤအဝဲန့ၣ်ဘၣ်. ဖဲပအိၣ်မူခဲခဲအံၤန့ၣ် ပဒိးန့ၢ်ဘၣ်တၢ်သူၣ်ဖှံသးညီသ့က့ၤ. တၢ်မၤလိတနွံညါပကမၤလိတၢ်ဂ့ၢ်သရၣ်န့ၣ် အဆိကတၢၢ်အီၤဒ်န့ၣ်, ဖဲကစၢ်ယ့ၣ်ၡူးခရံာ်ဒိတကျိာ်ပသးပဲတြီအခါ, ဒီးပမ့ၢ်အိးထီၣ်ပသးပဲတြီန့ၣ်ဒီး ပကဒိးန့ၢ်ဘၣ်တၢ်သူၣ်ဖှံသးညီလံ. လၢန့ၣ်အမဲာ်ညါန့ၣ်န့ၣ် ပကမၤလိသကိး တၢ်သူၣ်ဖှံသးညီလၢပတၢ်အိၣ်မူပူၤန့ၣ် ပကဒိးန့ၢ်ဘၣ်ဒ်လဲၣ်ဃီလဲၣ်. တၢ်သံကွၢ်ဖဲဖဲအံၤအိၣ် တထံၣ်ခံထံၣ်ဖိ, တချုးလၢပလဲၤလၢတၢ်မၤလိပူၤဘၣ်အခါ, အခိၣ်တီကတၢၢ်တခါန့ၣ် ဘၣ်မနုၤဃိလၢပကြၢးအိၣ်ဒီးတၢ်သူၣ်ခုသးခုန့ၣ်လဲၣ်. တၢ်သံကွၢ်အခိၣ်တီကတၢၢ်တခါ, ဒီးခံခါတခါန့ၣ် ပဃ့န့ၢ်တၢ်စံးပာ်အံၤ သ့ဝဲလၢတၢ်အခီၣ်ထံးခီၣ်ဘိမနုၤအဖီခိၣ်န့ၣ်လဲၣ်. သၢထံၣ်တထံၣ်န့ၣ်, တၢ်မနုၤလၢအဘၣ်ဃး တၢ်အၢၣ်လီၤအီလီၤလၢအကြၢးမၤပူၤဖျဲးပှၤလၢတၢ်သရူးကမၣ်အတၢ်ဝံတၢ်ယိးအပူၤန့ၣ်လဲၣ်. ဒီးလၢအလီၢ်ခံကတၢၢ်န့ၣ်, တၢ်ဒိးန့ၢ်ဘၣ်သးအသီတဖျၢၣ်အံၤ အခီပညီမ့ၢ်တၢ်မနုၤလဲၣ်. ဂ့ၤလံ ခဲခဲအံၤပကလဲၤဆူတၢ်မၤလိ ခါဆူညါသ့ၣ်တဖၣ်န့ၣ်လီၤ. ပသးခုစံးဘျုးကစၢ်ဒိၣ်မး လၢပဒိးန့ၢ်ဘၣ်တၢ်ဆၢကတီၢ်အဂ့ၤ လၢပမၤလိဘၣ်ကစၢ်ကလုၢ်ကထါ, ဒီးတုၤအီၤလၢ quarter အကတၢၢ်, ဒီးဘျီဝဲအံၤဒုး 13 နွံ တၢ်မၤလိအကတၢၢ်လီၤ. အဃိန့ၣ်ခဲအံၤပကလဲၤလၢ Sunday အတၢ်မၤလိ, ဒီး Sunday တၢ်မၤလိကွဲးလီၤဒီးအခိၣ်တီ တၢ်သးခု, လံာ်စီဆှံဆၢဃီန့ၣ် ပထံၣ်န့ၢ်အီၤဖဲ 1 ယိၤဟၣ်ခိၣ် 1 အဆၢဖိ 4, တၢ်န့ၣ်တဖၣ်ယကွဲးန့ၢ်သု ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. ဒီးပကွၢ်ဖဲအံၤန့ၣ် တၢ်သံကွၢ်အိၣ်ထီၣ်ဒီး ဘၣ်မနုၤလၢပဝဲဒၣ်သ့ၣ်ကဘၣ်အိၣ်ဒီးတၢ်သးခုန့ၣ်လဲၣ်. ပကမၤလိလၢအဂ့ၢ်ဖဲအံၤန့ၣ်လီၤ. ဒီးပကွၢ်ကဒါဖဲန့ၣ် စီၤယိၤဟၣ်တၢ်ကွဲးဖျါန့ၢ်ပှၤ တၢ်လၢတၢ်သးခုတၢ်စံးပာ်အိၣ်ဒၣ်လၢပဂီၢ်လီၤ. ဖဲပတူၢ်လိာ်ကစၢ်ယ့ၣ်ၡူးခရံာ် ဝံၤန့ၣ် ပဝဲဒၣ်သ့ၣ်ကဘၣ်အိၣ်ဒီးတၢ်သးခု, ဒီးတၢ်သးခုလၢအလၢပှဲၤ, ဒီးဒ်သိးပကဒိးန့ၢ်ဘၣ်တၢ်သးခုအလၢပှဲၤအဂီၢ်န့ၣ်, ပကဘၣ်အိၣ်မူရ့အသးဒီးတဂၤတဂၤ, ရ့အသးဒီးကစၢ်ယွၤ, ဒီးရ့အသးဒီးကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးန့ၣ်လီၤ. ဒ်ပမ့ၢ်ခရံာ်ဖိအသိးန့ၣ်, တၢ်စံးဘၣ်ပှၤတလီၢ်လီၢ်လၢပတဘၣ်အိၣ်မူလဲၤတၢ်လၢတၢ်ကလၢာ်အပူၤဘၣ်. တၢ်ကလၢာ်အပူၤန့ၣ် ခီပညီန့ၣ် တၢ်ဆိကမိၣ်အပူၤဘၣ်. ပမ့မ့ၢ်ဒၣ်တၢ်ဘၣ်တ့တဖၣ်လၢအလဲၤတၢ်လၢတၢ်ကလၢာ်အပူၤန့ၣ်ဒုး, ပတမ့ၢ်ပှၤကညီတဂၤဘၣ်, ပတၢ်မၤလိတဲပှၤယၤန့ၣ်လီၤ. ဒီးပကအိၣ်မူလဲၤတၢ်လၢတၢ်မ့ၢ်တၢ်တီအပူၤလီၤ. ခီပညီတၢ်မ့ၢ်တၢ်တီလၢပမၤလိဘၣ်သ့ၣ်တဖၣ်န့ၣ်လီၤ. ဒီးပကဘၣ်နၢ်ပၢၢ်ပတၢ်ဆိကမိၣ်သ့ၣ်တဖၣ်, ဒီးပကဘၣ်ဆိကမိၣ်တၢ်လၢအဘၣ်, ဒီးပကဘၣ်ပၢၤဃာ်ပတၢ်ဆိကမိၣ်သ့ၣ်တဖၣ်လၢပတၢ်အိၣ်မူန့ၣ်လီၤ. ဒီးပမ့ၢ်ပာ်လံာ်စီဆှံမုၢ်ကီၢ်ဒ်တၢ်ဟ့ၣ်ပှၤအသိး, လၢ 1 ယိၤဟၣ် 1 အဆၢဖိ 4 မုၢ်ကီၢ်န့ၣ်, အခီပညီန့ၣ် စံးဘၣ်ပှၤလၢ ပတကြၢးအိၣ်မူလဲၤတၢ်ထဲလၢတၢ်သးကလၢာ်အပူၤဘၣ်. စီၤယိၤဟၣ်ဆၢမုၢ်လၢ်ဝဲဒၣ်ပှၤခရံာ်ဖိကိးဂၤဒဲး အဝဲသ့ၣ်ဘၣ်အသးကပှဲၤဒီးတၢ်သးခုလီၤ. ဘၣ်မတၤလဲၣ်န့ၣ် စီၤယိၤဟၣ်န့ၣ် မ့ၢ်ကွၢ်လၢအဂ့ၢ်န့ၣ် အဝဲမ့ၢ်ပှၤတဂၤလၢ ကစၢ်ယ့ၣ်ၡူးခရံာ်ပျဲဘၣ်ဆံခံဂၤအကျါတဂၤ, ဒီးသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်အကျိၤခဲလၢာ်, ဒီးရ့ဒီးကစၢ်ယ့ၣ်ၡူးခရံာ်ဘူးတံၢ်တံၢ်, ဒီးအမ့ၢ်ပှၤတဂၤလၢတၢ်အဲၣ်ဘၣ်အီၤ, အဝဲအိၣ်ဘၣ်ဒီးကစၢ်ယ့ၣ်ၡူးခရံာ် 3 နံၣ်ဘျဲၣ် လၢခရံာ်အတၢ်မၤပူၤန့ၣ်လီၤ. အဝဲထံၣ်ဘၣ်ခရံာ်အတၢ်မၤလီၤလးတဖၣ်အါဘျီ, ဒီးအဝဲထံၣ်စ့ၢ်ကီးဝဲဒၣ် ဖဲကစၢ်ယ့ၣ်ၡူးခရံာ်လဲၤဃ့ဘါထုကဖၣ်တၢ်လၢ က့ၤသစ့မနၤတၢ်သၣ်လီၢ်န့ၣ်, ကစၢ်ယ့ၣ်ၡူးခရံာ်က့ၤဂီၤဆီလဲအသးန့ၣ် အဝဲထံၣ်ဘၣ်စ့ၢ်ကီး, ဒီးအဝဲအိၣ်ဒီးခရံာ်ဖဲန့ၣ်, ဖဲကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလၢထူၣ်စုညါလိၤခါန့ၣ် အဝဲထံၣ်ဝဲ, ဒီးခရံာ်သံဂဲၤဆၢထၢၣ်က့ၤန့ၣ် စီၤယိၤဟၣ်ထံၣ်ဝဲဒၣ်မုၢ်မုၢ်နီၢ်နီၢ်လီၤ. အဃိန့ၣ်ဒီး အထံၣ်တၢ်လၢအမဲာ်ဒီးသ့ၣ်ညါဘၣ်ဝဲလီၤတံၢ်လီၤဆဲး, အဃိန့ၣ် အဝဲအုၣ်အသးလၢတၢ်ဂ့ၢ်ဝဲအံၤ မ့ၢ်တၢ်နီၢ်နီၢ်, မ့ၢ်တၢ်လီၤတံၢ်လီၤဆဲးသပှၢ်တၢၢ်န့ၣ်လီၤ. အဝဲတဲဝဲဒၣ်လၢကစၢ်ယ့ၣ်ၡူးခရံာ် မၤတၢ်လၢအပျဲၢ်အဘီၣ်တဖၣ်အဂီၢ် ဒ်သိးအဝဲသ့ၣ်တဖၣ် ကအိၣ်ဒီးတၢ်ရ့အသးတဂၤတဂၤ, ကအိၣ်ဒီးတၢ်ရ့အသးဒီးကစၢ်ယွၤအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အိးထီၣ်ကျဲလၢပဝဲသ့ၣ်တဖၣ်အဂီၢ်, ဒ်သိးပကရ့အသးဒီးဘူးတံၢ်ဒီးအီၤ, ဒီးပကဒိးန့ၢ်ဘၣ်တၢ်သးခုန့ၣ်လီၤ. တၢ်ရ့အသးဒီးကစၢ်ယွၤ အဘျုးအဖှိၣ်မ့ၢ်ဝဲဒၣ်တၢ်သးခုန့ၣ်လီၤ. ပမ့ၢ်တူၢ်လိာ်ခရံာ်, ပအိၣ်မူလၢတၢ်ဒီးခရံာ်ဒီး ပကဒိးန့ၢ်ဘၣ်တၢ်သးခုလၢလၢပှဲၤပှဲၤန့ၣ်လီၤ. ပမ့ၢ်တအိၣ်ဒီးတၢ်သးခုလၢပှဲၤဘၣ်ဒီး မ့ၢ်လၢပတရ့အသးဒီးကစၢ်ယ့ၣ်ၡူးခရံာ် တံၢ်တံၢ်နီၢ်နီၢ်ဘၣ်အဃိန့ၣ်လီၤ. ဒီးကွၢ်ဆူညါတကဲန့ၣ် စီၤယိၤဟၣ်တဲဝဲဒ်လဲၣ်န့ၣ် စီၤယိၤဟၣ်အဲၣ်ဒိးဝဲဒၣ်လၢပကသ့ၣ်ညါ တၢ်လၢပနၢ်ဟူဘၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤ လၢအမ့ၢ်ဝဲဒၣ်တၢ်နီၢ်နီၢ်န့ၣ်လီၤ. ဒီးပကဘၣ်အိၣ်ဒီးတၢ်သးခုဒီးရ့အသးဒီးပပၢ်အိၣ်လၢမူခိၣ် လၢအဲၣ်ပှၤဒိၣ်မး ဒီးဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်တဂၤန့ၣ်လီၤ. အဃိန့ၣ် လၢတၢ်ထံၣ်နီၢ်နီၢ်တခါအံၤအပူၤန့ၣ် စီၤယိၤဟၣ်ဟ့ၣ်လီၤအတၢ်အုၣ်သးလီၤတံၢ်လီၤဆဲး လၢပဝဲဒၣ်သ့ၣ်တဖၣ်ပကသ့ၣ်ညါဘၣ်အဂီၢ်န့ၣ်လီၤ. အဃိန့ၣ် ဒ်ပမ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ်အသိး, ပသ့ၣ်နီၣ်ထီၣ်က့ၤစီၤယိၤဟၣ်တၢ်အုၣ်သးလၢအမ့ၢ်အတီသ့ၣ်တဖၣ်အံၤ, ဒီးပကအိၣ်မူရ့အသးဒီးကစၢ်ယ့ၣ်ၡူးခရံာ်တံၢ်တံၢ်, ဒီးအိၣ်ဒီးတၢ်သးခုလၢပှဲၤ ဖဲပအိၣ်ခိးကစၢ်ယ့ၣ်ၡူးခရံာ်အတၢ်ဟဲက့ၤအခါအံၤတက့ၢ်. တၢ်ဘျုးလီၤ. ဂ့ၤလံ ပကျဲကဒီးဆူမၤန့ၢ်တၢ်မၤလိမ့ၢ်နီၤ, ပတၢ်မၤလိခိၣ်တီတဂ့ၤဒိၣ်မးလၢဖဲမ့ၢ်နီၤ, တၢ်ကမၣ်တအိၣ်လၢၤဘၣ်. ပထံၣ်လံာ်စီဆှံဖဲရိမ့ၤခိၣ် 8 အဆၢဖိ 1 တုၤလၢ 2 ဖဲ, မၤသးဒ်န့ၣ်ဒီး ခဲကနံၣ်အံၤ ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဘၣ်ဃးတအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢယ့ၣ်ၡူးအပူၤန့ၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးဒီးတၢ်သံလီၤ. အဃိန့ၣ် ပထံၣ်အီၤဖဲ လၢကစၢ်ယ့ၣ်ၡူးခရံာ်အဃိန့ၣ်မ့ၢ်နီၤ, ပတူၢ်လိာ်ကစၢ်ယ့ၣ်ၡူးခရံာ် ဒီးအဝဲမၤထူၣ်ဖျဲးပှၤလၢတၢ်သံအပူၤလီၤ. ဒီးတကတီၢ်ဃီ ပမ့ၢ်လၢကီၤလၤဝါအကျိာ်န့ၣ် အဝဲတဲအါဝဲတစဲးဖိမ့ၢ်နီၤ, ဖဲလၢရိမ့ၤခိၣ် 8 ဆၢဖိ 1 န့ၣ် တဲဝဲလဲၣ်, ပှၤလၢအိၣ်မူလၢတၢ်ဘၣ်သးလၢယွၤသးစီဆှံမ့ၢ်နီၤ, တအိၣ်မူလၢနီၢ်ကစၢ်တၢ်ဘၣ်သးလၢၤဘၣ်မ့ၢ်နီၤ. အဃိန့ၣ် မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ် ပကအိၣ်မူဘၣ်ဒၣ်ယွၤတၢ်ဘၣ်သးမ့ၢ်နီၤ, တမ့ၢ်ပနီၢ်ကစၢ်တၢ်ဘၣ်သးလၢၤဘၣ်. ဒီးဝဲဖဲတၢ်မၤလိပူၤန့ၣ်မ့ၢ် တဲဝဲဒၣ်ဖဲ သးစၢ်မုၣ်ဖိတဂၤ ဘၣ်တၢ်မၤသံအီၤအၢအၢလီၤမ့ၢ်နီၤ. ဒီးလၢခံကတၢၢ်န့ၣ် ဘၣ်တၢ်လဲၤခူၣ်လီၤ ဖဲတၢ်လၢအဝဲတၢ်လဲၤခူၣ်လီၤအလီၢ်န့ၣ်မ့ၢ်နီၤ, ပှၤပာ်ဝဲဒၣ်လၢ camera ခူသူၣ်ဖဲဖဲန့ၣ် ဒီးပှၤပလံးသ့ၣ်တဖၣ်မ့ၢ်နီၤ, ဖဲန့ၣ်မ့ၢ်ကွၢ်ဒၣ် မ့ၢ်မတၤတဂၤလၢကဟဲဒီးအၢၣ်လီၤတၢ်ကမၣ်ကွၢ်ယၤ ကဟဲကွၢ်တအိၣ်တဂၤစ့ၢ်ကီးဧါ. ဖဲန့ၣ်ဆၢကတီၢ်န့ၣ် ဘၣ်တနံၤမ့ၢ် သးစၢ်ဖိအိၣ်တဂၤ အဝဲဟဲဝဲဒၣ်ဖဲဖဲန့ၣ်လီၤ. ဒီးပှၤချုးန့ၢ်အီၤလီၤမ့ၢ်နီၤ. ဒီးပကွၢ်ဒၣ်ဘၣ်မနုၤသးစၢ်ဖိတဂၤအံၤန့ၣ် အဝဲဘၣ်ဟဲအၢၣ်လီၤက့ၤတၢ်ကမၣ်လဲၣ်. ခီဖျိလၢအဝဲတူၢ်ဘၣ်တၢ် guilty အသ့ၣ်ညါလီၤသးအတၢ်ကမၣ်အိၣ်လီၤ, အဝဲအိၣ်တမုာ်ဘၣ်, အတူၢ်ဝဲတန့ၢ်ဘၣ်. အဃိန့ၣ် အဝဲဟဲဒီးအၢၣ်လီၤဝဲဒၣ်လီၤ. အဃိန့ၣ် ပဝဲဒၣ်နၤသ့ၣ်တဖၣ်စ့ၢ်ကီး ပမၤကမၣ်ဘၣ်ဒၣ်ယွၤစ့ၢ်ကီးလီၤ. လၢပတၢ်အိၣ်မူပအိၣ်ဒၣ်လၢပတၢ်ကမူၤကမၣ်, မၤကမၣ်ယွၤတၢ်သီသီ, ပထီဒါယွၤ လံာ်စီဆှံတဲဝဲဒ်လဲၣ်, တၢ်ဒဲးဘးအဘူးလဲၣ်န့ၣ် မ့ၢ်တၢ်သံလီၤ, ပကဘၣ်သံလီၤမ့ၢ်နီၤ. ဘၣ်ဆၣ်သနာ်က့ ခီဖျိလၢကစၢ်ယ့ၣ်ၡူးခရံာ်သ့စရီက့ၤပှၤလၢအသွံၣ်စီဆှံအဃိန့ၣ် ပမူဝဲဒၣ်လီၤ. အဃိန့ၣ် ပဘၣ်တဲကစၢ်ယ့ၣ်ၡူးခရံာ်တၢ်ဘျုးဒိၣ်မးလၢ အဝဲပနုာ်လီၤဝဲတၢ်အၢၣ်လီၤလၢ သီတခါလၢကစၢ်ယ့ၣ်ၡူးခရံာ် တူၢ်သံသးလၢထူၣ်စုညါလီၤအဃိ, တၢ်တခါအံၤန့ၣ် ပပူၤဖျဲးဝဲဒၣ်လၢတၢ်သံလီၤ. တၢ်အၢၣ်လီၤတခါမ့ၢ်နီၤ လၢပဝဲဒၣ်နၤသ့ၣ်တဖၣ်အဂီၢ်လီၤ. ပတအိၣ်မူလၢပတၢ်လဲၤ တၢ်ဒဲးဘးအဖီလာ်ဘၣ်, လၢ guilt အဖီလာ်လၢၤဘၣ်မ့ၢ်နီၤ. ယွၤ ခီဖျိအသွံၣ်စီဆှံအဃိန့ၣ် ပဝဲဒၣ်န့ၣ် ပအိၣ်ဘၣ်မူ free လီၤ. ဒီးပကွၢ်ဒၣ်လံာ်စီဆှံဖိတဆၢခံဆၢဖဲဖဲမ့ၢ်နီၤ, ယိၤဟၣ်ခိၣ် 5 အဆၢဖိ 24 န့ၣ် တဲဝဲဒ်လဲၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ကထါဒီးစူၢ်က့ၤနာ်က့ၤ ပှၤလၢအမၢလီၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်တၢ်စံၣ်ညီၣ်ဘၣ်အီၤဘၣ်. မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. အဃိန့ၣ် ပဝဲဒၣ်နၤသ့ၣ်တဖၣ် ပမ့ၢ်စူၢ်က့ၤ ပဘၣ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်လီၤ. ဒီးတဲဝဲလၢ အဝဲအပၢ်န့ၣ်အိၣ်ဒီးတၢ်မူထူယိာ်လီၤ. အဃိန့ၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးလၢပတၢ်မူအပူၤ, ပမ့ၢ်ကဒိကနၣ်ဝဲဒၣ်ကလုၢ်, ပမ့ၢ်တဲလီၤကျဲ အဝဲကမၤပူၤဖျဲးပှၤ, ဒီးအဝဲကဟ့ၣ်ပှၤတၢ်မူထူယိာ်လီၤ. ဒီးတကတီၢ်ဃီစ့ၢ်ကီး ပကလဲၤဒၣ်လၢရိမ့ၤခိၣ်မ့ၢ်နီၤ, လၢရိမ့ၤခိၣ် 3 အဆၢဖိ 24, 25 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤ ကလီကလီလၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. ယွၤပာ်ဖျါထီၣ်အီၤလၢတၢ်လုၢ်လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ် ဒဲးဘးလၢပှၤမၤတ့ၢ်ဝဲဖဲ ယွၤဝံသးစူၤတၢ်အတီၢ်ပူၤလီၤ. အဃိန့ၣ် ပဝဲဒၣ်ပထံၣ်အီၤဖဲ ယွၤ ပှ့ၤက့ၤပှၤလၢအသွံၣ်စီဆှံ, ဒ်သိးပဝဲနၤယၤသ့ၣ်တဖၣ် ပသုတအိၣ်မူဝဲဒၣ်လၢ guilt အဖီလာ်လၢၤတဂ့ၤ. လၢတၢ်န့ၣ်အဃိန့ၣ် ပဝဲဒၣ်ပအိၣ်ဒီးတၢ်မုၢ်လၢ်လီၤ. ပအိၣ်ဒီးတၢ်မုၢ်လၢ်လီၤ. ပအိၣ်ဒီးတၢ် ပပျံၤတၢ်လီၢ်တအိၣ်ဘၣ်မ့ၢ်နီၤ. ယွၤအတၢ်အၢၣ်လီၤအီလီၤ ပနုာ်လီၤဝဲဒၣ်ပတၢ်ရ့လိာ်သးဒီးယွၤ relationship ပဘၢတၢ်လၢယွၤလီၤန့ၣ် ပတဲလဲၣ် အဝဲသ့စရီက့ၤပှၤ, ပတဘၣ်အိၣ်မူလၢတၢ်သူၣ်အုးသးအုးအဖီလာ်လၢၤဘၣ်. ပအိၣ်မူလၢတၢ်သူၣ်ဖှံသးညီအဖီခိၣ်လီၤမ့ၢ်နီၤ. ဒီးလၢတၢ်န့ၣ်အဃိန့ၣ် ပဝဲဒၣ်နၤသ့ၣ် ပအိၣ်ဒီးတၢ်ဃုထၢလီၤ. ပမ့ၢ်ဃုထၢလၢပအဲၣ်ဒိးနုာ်လီၤဝဲဒၣ် ပတၢ်ရ့လိာ်သးဒီးယွၤန့ၣ် ပဃုထၢဝဲဒၣ်သ့လီၤမ့ၢ်နီၤ. ဒီးလၢတၢ်နာ်အဃိတဖဲမ့ၢ်နီၤ, လၢတၢ်နာ်အဃိန့ၣ် ပတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဒီးပကဒိကနၣ်ဝဲဒၣ်, ဒီးပကတဲလီၤကျဲၤလီၤက့ၤပတၢ်ကမၣ်သ့ၣ်တဖၣ်, အဝဲမ့ၢ်ပှၤတဂၤလၢအကလုၢ်တီဝဲဒၣ်သပှၢ်ကတၢၢ်လီၤမ့ၢ်နီၤ, အကလုၢ်တီဝဲဒၣ်သပှၢ်ကတၢၢ်လီၤ. ဖဲ 2 ကရံၣ်သူးခိၣ် 5 အဆၢဖိ 21 န့ၣ် တဲဝဲဒ်လဲၣ်ဖဲ အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးအကကဲလၢယွၤအတၢ်တီတၢ်လိၤအပူၤလီၤ. အဃိလၢပဝဲဒၣ်နၤသ့ၣ်တဖၣ် ပတၢ်ဒဲးဘးအဃိန့ၣ် ကစၢ်ယ့ၣ်ၡူးခရံာ် ဘၣ်တၢ်မၤသံအီၤလၢပဃိလီၤ. အဝဲတူၢ်သံသးလၢပဂီၢ်လီၤ. အအဲၣ်ပှၤဒိၣ်မး, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤအဖိခွါအိၣ်ထဲတဂၤဃီလီၤ. အဖိခွါတဂၤလီၤ. အအဲၣ်ပှၤဒိၣ်မး, ဒီးအဝဲတူၢ်သံသးလၢပဂီၢ်လီၤ. ဒ်သိးပဝဲဒၣ်နၤသ့ၣ်တဖၣ်ပတဲလဲၣ် ပကန့ၢ်ဘၣ်တၢ်သးခု, ဒ်သိးပတဲလၢပလၢ တၢ်မၤလိတၢန့ၣ်တဲဝဲလဲၣ်, တၢ်သးခု. ဒ်သိးပဝဲဒၣ်နၤသ့ၣ်တဖၣ် ပသုတအိၣ်မူဝဲဒၣ်လၢ guilt လၢတၢ်ကမၣ်အဖီလာ်လၢၤတဂ့ၤ, ဒီးပကန့ၢ်ဘၣ်တၢ်သးခုအဂီၢ် ပကဘၣ်တူၢ်လိာ်ကစၢ်ယ့ၣ်ၡူးခရံာ်လီၤမ့ၢ်နီၤ. ဒီးအဝဲမ့ၢ်ပှၤလၢကလုၢ်တီလီၤ. ဒီးပကလဲၤဝဲဒၣ်လၢ 1 ယိၤဟၣ်ခိၣ် 1 အဆၢဖိ 9 န့ၣ်, လံာ်စီဆှံဖိတဆၢဂ့ၤဒိၣ်မး, တၢ်လီၤဖဲဖဲခံထံၣ် 1 ယိၤဟၣ်ခိၣ် 1 အဆၢဖိ 9 န့ၣ်တဲဝဲဒ်လဲၣ်, ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီဒီး တီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘးဒီးသ့စရီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ခံထံၣ်ဖဲဖဲ ပဝဲဒၣ်နၤသ့ၣ်တဖၣ် ပကဘၣ်သ့ၣ်ညါလီၤက့ၤပသး ပတဲလၢပမူဒါ ပကဘၣ်တဲလီၤကျဲၤလီၤက့ၤ, အဃိပကဘၣ်လဲၤယွၤ ပဘၣ်ဃ့ပျၢ်လီၤက့ၤပတၢ်ကမၣ်သ့ၣ်တဖၣ်. ဒီးတကးဒံးဘၣ် အဝဲကလုၢ်တီလီၤနၤဖဲဖဲမ့ၢ်နီၤ, အဝဲကလုၢ်တီလၢကသ့စရီက့ၤပှၤ လၢပတၢ်သံသူမီၤကျၢ် ပတၢ်အၢတၢ်သီမ့ၢ်အိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ အဝဲကလုၢ်တီလီၤ. အဃိန့ၣ် ယွၤတၢ်အၢၣ်လီၤအီလီၤအိၣ်ဒီးပှၤတဂီၤညါအံၤ, ဒ်သိးပသုတအိၣ်မူလၢမနုၤလဲၣ်, တၢ်သူၣ်အုးသးအုး တၢ် guilt အဖီလာ်တဂ့ၤ, မ့မ့ၢ်တခီ ပကအိၣ်မူလၢတၢ်သူၣ်ဖှံသးညီအပူၤလီၤမ့ၢ်နီၤ, ယွၤအတၢ်အၢၣ်လီၤအီလီၤအိၣ်ဒီးပှၤတဂီၤ. အဃိန့ၣ် မ်ပကဟံးဝဲဒၣ်ယွၤကလုၢ်ကထါသ့ၣ်တဖၣ်အံၤ ဒ်သိးကအိၣ်မူလၢပပူၤမ့ၢ်နီၤ. မ့ၢ်တၢ်မၤလိတဂီၤညါလၢပဂီၢ်ဂ့ၤဒိၣ်မးလီၤမ့ၢ်နီၤ. လၢတၢ်န့ၣ်အဃိ ပသ့ၣ်ညါဝဲဒၣ်လၢယွၤပျၢ်ပတၢ်ကမၣ်, ဒီးအဝဲကလုၢ်တီဝဲဒၣ်လီၤ. ဒီးလၢတၢ်သံကွၢ်လၢပဂီၢ်မ့ၢ်နီၤ လၢတၢ်မၤလိတုၤဆိကမိၣ်ထီၣ်ပှၤဒ်လဲၣ်န့ၣ် တၢ်လီၤဆီမနုၤလၢအဒုးအိၣ်ထီၣ်ဝဲလၢပတၢ်အိၣ်မူအပူၤ, လၢယွၤပျၢ်ကွံာ်ပတၢ်ဒဲးဘးတမံၤလၢ်လၢ် လၢပမၤကမၣ်ဘၣ်ဝဲတဖၣ်န့ၣ်လဲၣ်. ဒီးတၢ်နီၢ်နီၢ်အံၤ မၤစၢၤပှၤဒ်သိးပကရ့လိာ်ပသးဒီးပှၤဂၤလၢအမၤကမၣ်ဘၣ်ပှၤတဖၣ်န့ၣ်လဲၣ်. လီၤဆိကမိၣ်ဒိၣ်မးလီၤ. အဃိန့ၣ် ပသ့ၣ်ညါလၢယွၤပျၢ်ပတၢ်ကမၣ်လံ, ပဝဲဒၣ်နၤသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢပကြၢးပျၢ်ပှၤဂၤတၢ်ကမၣ်လၢအမၤကမၣ်ပှၤသ့ၣ်တဖၣ် ဒီးပတကြၢးဆၢတံၢ်ဃာ်အဝဲသ့ၣ်တၢ်ကမၣ်စ့ၢ်ကီးဘၣ်မ့ၢ်နီၤ. ခီဖျိလၢပဝဲ ပှၤန့ၣ် ပမၤကမၣ်ဘၣ်ယွၤ, ယွၤပျၢ်ပတၢ်ကမၣ်, အဃိန့ၣ် မ့ၢ်တၢ်တခါလၢပကဘၣ်ပျၢ်ပှၤဂၤတၢ်ကမၣ်စ့ၢ်ကီးလီၤမ့ၢ်နီၤ. ဒီးတၢ်သံကွၢ်လၢအလီၢ်ခံကတၢၢ်လၢပဒုးဆိကမိၣ်ပှၤတဲဝဲလဲၣ်န့ၣ် တၢ်အံၤကြၢးလၢအဆိကမိၣ်အသဟီၣ်လီၤဘၣ်ဝဲလၢပရ့လိာ်ပသးဒီးပှၤလၢအမၤကမၣ်ပှၤတဖၣ်အဖီခိၣ်န့ၣ်လဲၣ်. အဃိန့ၣ် မ့ၢ်တၢ်တခါလၢလီၤဆိကမိၣ်ဖးဒိၣ်တခါလၢပတဲလဲၣ်, ဖဲပရ့လိာ်ပသးဒီးပှၤလၢပခိၣ်ပဃၢၤသ့ၣ်တဖၣ်, ပှၤလၢပှၤဂၤသ့ၣ်တဖၣ် ပဘၣ်ပာ်ဖျါထီၣ်ဝဲဒၣ် ယွၤတၢ်အဲၣ်တၢ်ကွံ, ပဘၣ်ပာ်ဖျါထီၣ်တၢ်သူၣ်ဖှံသးညီ လၢပတဲလဲၣ်, ယွၤပျၢ်ပတၢ်ကမၣ်လံ, ယွၤပျၢ်ဝဲသ့ၣ်တၢ်ကမၣ်သ့, ဒီးပကြၢးပျၢ်ပှၤဂၤတၢ်ကမၣ်သ့န့ၣ်စ့ၢ်ကီးလီၤမ့ၢ်နီၤ. မ့ၢ်န့ၣ် မ့ၢ်တၢ်အဂ့ၤဒိၣ်မးလၢပဂီၢ်လီၤမ့ၢ်နီၤ. ပတလိၣ်အိၣ်မူလၢပတဲလဲၣ် တၢ်သူၣ်အုးသးအုးအဖီလာ်ဘၣ်. မ့မ့ၢ်တခီအိၣ်မူလၢတၢ်သူၣ်ဖှံသးညီခီဖျိလၢယွၤအပူၤအဃိလီၤမ့ၢ်နီၤ. ဂ့ၤလံ, ပကမၤလိမုၢ်သၢနံၤတၢ်မၤလိ လၢအမ့ၢ်ဝဲဒၣ် Tuesday တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤအသီဒီးအသးအသီ. လံာ်စီဆှံအခိၣ်တီကတၢၢ်တဆၢန့ၣ် ပကကွၢ်ဃီၤဖဲအ့းဖ့းစူးခိၣ် 3 ဆၢဖိ 17 တုၤလၢ 19, ဒ်သိးခရံာ်ကအိၣ်ဝဲဆိးဝဲလၢသုသးအပူၤလၢတၢ်နာ်အဃိ, ဒ်သိးသုဂံၢ်စဲၤလီၤ, ဒီးသုခီၣ်ထံးပာ်ကျၢၤအသးလၢတၢ်အဲၣ်တၢ်ကွံအပူၤသတးဒီး, သုနၢ်ကပၢၢ်ထီၣ်သကိးဒီးပှၤစီဆှံခဲလၢာ်, ဒီးသုကသ့ၣ်ညါထီၣ်တၢ်လၢအမ့ၢ်ခရံာ်အတၢ်အဲၣ်တၢ်ကွံအဒီၣ်အတုာ်ဒီးအထီ, ဒီးဒ်သိးသုကသ့ၣ်ညါခရံာ်အတၢ်အဲၣ်လၢပသ့ၣ်ညါလၢာ်တသ့ဘၣ်, ဒ်သိးသုကလၢထီၣ်ပှဲၤထီၣ်ဒီးယွၤအတၢ်လၢတၢ်ပှဲၤခဲလၢာ်လီၤ. ဒီ 13 နွံကျဲၤန့ၣ် ပမၤလိတၢ်ဂ့ၢ်ဘၣ်ဃးဒီးယွၤအတၢ်အၢၣ်လီၤအီလီၤန့ၣ်လီၤ. ဒီးအပူၤကွံာ်တနွံန့ၣ် ပမၤလိတၢ်ဘၣ်ဃးလၢယွၤကပာ်လီၤဝဲဒၣ် အတၢ်အၢၣ်လီၤအီလီၤသ့ၣ်တဖၣ်လၢပသးပူၤ. သုကနၣ်ထီၣ်ဘၣ်ဒံး ဝံယံးရမံယၤအဆၢ 31 အဆၢဖိ 31 တုၤလၢ 33 န့ၣ်, ခီဖျိလၢကစၢ်ယ့ၣ်ၡူးခရံာ်တူၢ်သံသးလၢပဂီၢ်အဃိန့ၣ်ဒီး တၢ်သိၣ်တၢ်သီ တၢ်လုၢ်တၢ်ပာ်သ့ၣ်တဖၣ်န့ၣ် ပတလိၣ်မၤလၢၤဘၣ်. ဒီးယွၤအတၢ်အၢၣ်လီၤအီလီၤလၢအမၤတ့ၢ်ဝဲဒၣ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤပာ်အီၤလၢတလါစီဆှံပူၤ, ဒီးခီဖျိလၢတၢ်လုၢ်တၢ်ပာ်သ့ၣ်တဖၣ်န့ၣ် တအိၣ်လၢၤဘၣ်အဃိန့ၣ်ဒီး ယွၤအတၢ်အၢၣ်လီၤအီလီၤလၢယွၤပာ်လီၤဝဲဒၣ်လၢတလါစီဆှံပူၤတခါန့ၣ် ခဲခဲအံၤန့ၣ် ယွၤတဲဝဲဒၣ်လၢ ယကပာ်လၢနသူၣ်ကံၢ်သးလဲပူၤ, အခီပညီန့ၣ် သုလဲၤတပူၤလၢ်လၢ်န့ၣ် တၢ်သိၣ်တၢ်သီတၢ်အၢၣ်လီၤအီလီၤတခါန့ၣ် ကအိၣ်လၢသုသးပူၤ သုကနၣ်ထီၣ်ဘၣ်, ဒီးသုကနၣ်ထီၣ်ဘၣ်ယၤ. ဖဲအံၤန့ၣ် ဒ်အ့းဖ့းစူးခိၣ် 3 ဆၢဖိ 17 တုၤလၢ 19 ပာ်ဖျါထီၣ်ဝဲဒၣ်အသိးန့ၣ် ကစၢ်ယ့ၣ်ၡူးခရံာ်ကဟဲလီၤအိၣ်လၢပသူၣ်ကံၢ်သးလဲပူၤ, ဒီးတၢ်မၤလိလၢအပူၤကွံာ်အီၤ ပမၤလိအီၤဒ်န့ၣ် ယွၤအတၢ်အၢၣ်လီၤအီလီၤသ့ၣ်တဖၣ်အီၤဒ်န့ၣ် ယွၤကပာ်လၢပသးပူၤ. ဘၣ်မနုၤအဃိ ကစၢ်ယ့ၣ်ၡူးခရံာ်ဒီးယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ဘၣ်အိၣ်တပူၤဃီလဲၣ်. ကစၢ်ယ့ၣ်ၡူးခရံာ် ဟဲလီၤအိၣ်မူဖဲဟီၣ်ခိၣ်ချၢအခါန့ၣ် အလူၤမၤပိာ်ထွဲဝဲဒၣ်ယွၤအတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ကနၣ်ဝဲဒၣ်အပၢ်ကလုၢ်န့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ် ဒီးတၢ်အၢၣ်လီၤအီလီၤလၢပမၤလိတ့ၢ်သ့ၣ်တဖၣ်န့ၣ် ပထုးဖးအီၤတသ့ဘၣ်. တၢ်သိၣ်တၢ်သီတၢ်အၢၣ်လီၤအီလီၤမ့ၢ်အိၣ်လၢပသးပူၤန့ၣ် ကစၢ်ယ့ၣ်ၡူးခရံာ်နာ်က့န့ၣ် ပကဘၣ်ပာ်လၢပသးကံၢ်ပူၤစ့ၢ်ကီးန့ၣ်လီၤ. လၢတၢ်နာ်အဖီခိၣ် ဖဲတၢ်သံကွၢ်အိၣ်ထီၣ်ဝဲဒၣ် ဘၣ်မနုၤအဃိ ပလိၣ်ဘၣ်သးအသီလဲၣ်. ပမ့ၢ်အိၣ်ဒီးသးအသီန့ၣ်ဒီး တၢ်မနုၤသ့ၣ်တဖၣ်ကဖျါထီၣ်လၢပတၢ်အိၣ်မူပူၤန့ၣ်လဲၣ်. ပကကွၢ်ဃီၤလံာ်စီဆှံတဆၢဖဲအံၤ မးသဲခိၣ် 22 အဆၢဖိ 37 တုၤလၢ 39. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒၢဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဖဲအံၤန့ၣ် ကစၢ်ယ့ၣ်ၡူးခရံာ်စံးဘၣ်ပှၤလၢ ပကဘၣ်အဲၣ်ပှၤလၢပခိၣ်ပဃၢၤ ဒ်ပအဲၣ်လီၤပသးန့ၣ်လီၤ. ပမ့ၢ်စံးပအဲၣ်ယွၤ, ပမ့ၢ်တအဲၣ်ပှၤလၢပခိၣ်ပဃၢၤဘၣ်ဒီး ပတတဲတၢ်မ့ၢ်တၢ်တီဘၣ်. ပကအဲၣ်ပှၤလၢပခိၣ်ပဃၢၤလၢပသူၣ်ကံၢ်သးလဲ, ဒီးပမ့ၢ်တကနၣ်ယွၤအကလုၢ်ဘၣ်ဒီး တမ့ၢ်လၢအကဲဘျုးလၢပဂီၢ်စ့ၢ်ကီးဘၣ်. ဒီးဖဲပတူၢ်လိာ်ကစၢ်ယ့ၣ်ၡူးခရံာ် လၢပသူၣ်ကံၢ်သးလဲအပူၤအခါန့ၣ်န့ၣ် ပှၤတဂၤလၢ်လၢ်န့ၣ် ကဲထီၣ်ဝဲဒၣ်ပှၤလၢအသီလီၤ. လၢတၢ်န့ၣ်အဃိန့ၣ် ပှၤလၢအသီ, တၢ်ဆိကမိၣ်လၢအသီ, တၢ်ဘၣ်သးလၢအသီ, ဒီးဖီတၢၣ်လၢအသီန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်အိၣ်လၢပတၢ်အိၣ်မူပူၤန့ၣ် ပကအိၣ်ဒီးတၢ်သူၣ်ဖှံသးညီလီၤ. ပကမ့ၢ်ပှၤလၢအသီတဂၤလီၤ. ပတၢ်အိၣ်မူန့ၣ် ကလီၤဆီဒီး ပှၤအဂၤကထံၣ်ဝဲဒၣ်လၢပလီၤဆီ ဒီးတၢ်အိၣ်မူလၢအလီၢ်လံၤန့ၣ်လီၤ. ဒီးပကကွၢ်ဃီၤဖဲ 1 ယိၤဟၣ် အခိၣ် 4 အဆၢဖိ 16 န့ၣ်, ဒီးပသ့ၣ်ညါလံ, ဒီးပနာ်သပှၢ်ပှၢ် ယွၤအတၢ်အဲၣ်တၢ်ကွံလၢအအိၣ်ဝဲလၢပပူၤလံ. ယွၤမ့ၢ်တၢ်အဲၣ်တၢ်ကွံ, ဒီးပှၤလၢအအိၣ်ဝဲဆိးဝဲလၢတၢ်အဲၣ်တၢ်ကွံအပူၤန့ၣ် မ့ၢ်အိၣ်ဝဲဆိးဝဲလၢယွၤအပူၤ, ဒီးယွၤအိၣ်ဝဲလၢအပူၤလီၤ. လံာ်စီဆှံတဆၢအံၤန့ၣ် အလီၤဂာ်လိာ်သးဒီး လံာ်စီဆှံလၢပဖးလၢအပူၤကွံာ်တခါန့ၣ်လီၤ. ပမ့ၢ်စံး ပအဲၣ်ယွၤန့ၣ်ဒီး ပကဘၣ်အဲၣ်ပှၤလၢပခိၣ်ပဃၢၤ. လၢတၢ်န့ၣ်အဃိန့ၣ်န့ၣ် ဒ်သိးဒီးပကဒိးန့ၢ်ဘၣ်တၢ်အိၣ်မူအသီအဂီၢ်န့ၣ် မ့ၢ်ပကဘၣ်မၤတၢ်မနုၤလဲၣ်. ဒ်သိးဒီးအ့းဖ့းစူး အခိၣ် 3 ဆၢဖိ 17 တုၤလၢ 19 ပာ်ဖျါထီၣ်ဝဲဒၣ်အသိးန့ၣ်, ပကဘၣ်တူၢ်လိာ်ခရံာ်လၢပသူၣ်ကံၢ်သးလဲပူၤ လၢတၢ်နာ်အပူၤန့ၣ်လီၤ. အန့ၢ်ဘၣ်ဒီးပတၢ်အိၣ်မူကဆီတလဲသး ပကနၢ်ပၢၢ်အါထီၣ်ခရံာ်အတၢ်အဲၣ်တၢ်ကွံန့ၣ်လီၤ. တတူၢ်ကလာ်ဒီး တမ့ၢ်လၢပကနၢ်ပၢၢ်ခဲလၢာ်ခဲဆ့ဘၣ် ဖဲပအိၣ်မူလၢဟီၣ်ခိၣ်ချၢအခါ, ဘၣ်ဆၣ်သနာ်က့န့ၣ် ပကနၢ်ပၢၢ်အါထီၣ်လီၤ. ပကနၢ်ပၢၢ်အါထီၣ် ဖဲတၢ်ဆၢကတီၢ်တဘျီလၢ်လၢ်ဖဲ ပတူၢ်လိာ်ခရံာ်လၢပသးပူၤ, ဒီးပအိၣ်မူဒ်တၢ်ဘၣ်အသးန့ၣ်လီၤ. ပကနၢ်ပၢၢ်အါထီၣ်တၢ်အဲၣ်တၢ်ကွံ, ပကအိၣ်ဒီးတၢ်သူၣ်ဖှံသးညီအါထီၣ်ကိးကဲန့ၣ်လီၤ. ဒီးလၢတၢ်မၤလိတနံၤညါအံၤန့ၣ် သံကွၢ်ဘၣ်, ဒ်သိးဒီးခရံာ်ကအိၣ်လၢပသးပူၤအဂီၢ်, ဒ်သိးဒီးခရံာ်အတၢ်အဲၣ်တၢ်ကွံကအိၣ်ဖျါထီၣ်လၢပတၢ်အိၣ်မူပူၤအဂီၢ်, တၢ်ဆီတလဲအသး, တၢ်ဆီတလဲလၢပဘၣ်မၤလၢပတၢ်အိၣ်မူပူၤအဂီၢ်န့ၣ် အိၣ်စ့ၢ်ကီးဧါ. မ့ၢ်အိၣ်အီၤဒ်န့ၣ် တၢ်လၢပကဘၣ်ဆီတလဲသ့ၣ်တဖၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်ဘျုး, ပကလဲၤဆူတၢ်မၤလိခါဆူညါသ့ၣ်တဖၣ်. ကဲ, ဂ့ၤလံခါ ပကဆဲးလီၤတၢ်မၤလိအသီတနံၤဒီး တၢ်မၤလိမုၢ်လွံၢ်နံၤ, တၢ်မၤလိခိၣ်တီန့ၣ်နီၤ တၢ်အၢၣ်လီၤအီလီၤအသီဒီးတၢ်မူအထူအယိာ်ဖဲအံၤနီၤ. တၢ်ကလုၢ်ထူန့ၣ် ပထံၣ်န့ၢ်ဖဲလံာ်ယိၤဟၣ်ခိၣ် 11 ဆၢဖိ 25 ဒီး 26 ဖဲအံၤန့ၣ်ဖဲနီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ယမ့ၢ်တၢ်ဂဲၤဆၢထၢၣ်က့ၤ ဒီးယမ့ၢ်တၢ်မူလီၤ. ဒီးပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီဘၣ်နီၤ. ဖဲအံၤန့ၣ် ကစၢ်ခရံာ်ဟ့ၣ်ပှၤတၢ်မုၢ်လၢ်, ကစၢ်ခရံာ်အၢၣ်လီၤအီလီၤပှၤလၢအစူၢ်အနာ်အီၤသ့ၣ်တဖၣ်န့ၣ်, မ့ၢ်သံဘၣ်ဆၣ်ဒီး ကမူထီၣ်ဝဲ, ဒီးမ့ၢ်တသံဘၣ်ဒီး ကမူဝဲလီၤစိၤလီၤယိာ်လီၤ. အဃိဖဲအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဘၣ်တခါလၢ ပအိၣ်ဒီးမူဒါအဆၢကတီၢ်လၢ ပကထံၣ်ဘၣ်တၢ်ကီတၢ်ခဲ, တၢ်မၤအၢမၤသီ, တၢ်သံတၢ်ပှၢ်သ့ၣ်တဖၣ်နီၤ, ဒီးဟံၣ်ဖိဃီဖိ, သမုၣ်သကိး ပှၤလၢပသ့ၣ်ညါ ပှၤလၢပအဲၣ်သ့ၣ်တဖၣ်နီၤ ကလဲၤပူၤကွံာ်ဝဲ. သနာ်က့န့ၣ် လံာ်စီဆှံတဲဝဲဒၣ် ပှၤတဂၤဂ့ၤတဂၤဂ့ၤလၢမ့ၢ်စူၢ်က့ၤနာ်က့ၤအီၤ ကန့ၢ်ဘၣ်ဝဲဒၣ် တၢ်မူအထူအယိာ်လီၤ. ခီဖျိန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. ဖဲအံၤပမ့ၢ်ကွၢ်ဖဲန့ၣ်နီၤ, ကစၢ်ခရံာ်နီၢ်ကစၢ်ဒၣ်န့ၣ် ဘၣ်သးဟ့ၣ်ပှၤတၢ်မူနီၤ, လၢအလၢအပှဲၤ, တၢ်အိၣ်မူလၢအလၢအပှဲၤ. မ့ၢ်ကွၢ်လၢလံာ်ယိၤဟၣ်ခိၣ် 10 နီၤ, ယိၤဟၣ်ခိၣ် 10 အဆၢဖိ 10 အလီၢ်ခံတကၢၢ်န့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်နီၤ, မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီး န့ၢ်ဘၣ်အါအါကလဲာ်ဒီး ယဟဲယဲလီၤ. ခီန့ၣ် ကစၢ်ခရံာ်တဲဝဲဒၣ် ယဲဒၣ်န့ၣ် ယဟဲလီၤလၢဟီၣ်ခိၣ်နီၤ, ယဟဲလီၤဒ်သိးဒီး ယဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ပှၤကညီအသွံၣ်အထံ, ယဟဲလီၤအံၤန့ၣ် တမ့ၢ်လၢယကမၤဟးဂီၤပှၤကညီဘၣ်. ယဟဲလီၤဒ်သိးပှၤကညီသ့ၣ်တဖၣ်ကန့ၢ်ဘၣ်မတၤလဲၣ်, လံာ်စီဆှံတဲဝဲဒၣ်ပှၤသ့ၣ်တဖၣ်န့ၣ် ယဟဲဒီးကန့ၢ်ဘၣ်တၢ်မူ ဒီးကန့ၢ်ဘၣ်ဝဲဒၣ်အါအါကလဲာ်လီၤ. အခီပညီ တၢ်မူထူယိာ်လၢပကန့ၢ်ဘၣ်အံၤန့ၣ် စးထီၣ်လၢခဲခါအံၤ, စးထီၣ်လၢမုၢ်တနံၤဖဲပစူၢ်ပနာ်က့ၤခရံာ်အခါန့ၣ်, တၢ်မူထူယိာ်န့ၣ် ပန့ၢ်ဘၣ်လဲၣ်န့ၣ်, အခီပညီန့ၣ် ပစးထီၣ်ဟံးန့ၢ်အီၤတၢ်ဆိၣ်ဂ့ၤသ့ၣ်တဖၣ်လၢကစၢ်ဟ့ၣ်လီၤပှၤနီၤ, တၢ်အိၣ်မူလၢအလၢအပှဲၤ ကစၢ်ယွၤဘၣ်သးဟ့ၣ်လီၤပှၤအါအါကလဲာ်လီၤ. အဃိ သးဖှံသကိး အိၣ်ဒီးတၢ်မုၢ်လၢ် တဘၣ်သးစၢၤဘၣ်. ပှၤခရံာ်ဖိလၢမ့ၢ်တအိၣ်ဒီးတၢ်မုၢ်လၢ်ဘၣ်, ခရံာ်ဖိလၢမ့ၢ်တအိၣ်ဒီးတၢ်သးဆူၣ်ဘၣ်, ပှၤခရံာ်ဖိလၢမ့ၢ်တအိၣ်ဒီးတၢ်သးဖှံလၢတၢ်ခီကီၢ်လၢ်ကစၢ်ခရံာ်တၢ်ဟဲလီၤဘၣ်န့ၣ် အခီပညီန့ၣ် ကဲထီၣ်ဝဲဒၣ် တၢ်အုၣ်သးတခါလၢ မၤလီၤစၢ်ဝဲဒၣ်ပှၤအါဒံအါဂၤအသး. အဃိဒီးပကဲပှၤခရံာ်ဖိလၢအိၣ်ခိးကွၢ်လၢ်ခရံာ်အတၢ်ဟဲက့ၤလီၤ အုၣ်ခီၣ်က့ၤပှၤတခါအံၤန့ၣ်နီၤ, ပကဘၣ်အိၣ်ဒီးတၢ်မုၢ်လၢ်, ပကဘၣ်အိၣ်ဒီးတၢ်သးဖှံ, ပကဘၣ်အိၣ်ဒီးတၢ်တခါလၢ ကဲထီၣ်တၢ်ဆိၣ်ဂ့ၤ, ကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ်စ့ၢ်ကီး. တဘျီတခီၣ် ပဝဲဒၣ်ပကဲပှၤခရံာ်ဖိ ပသးစံးကသ့, တဘျီဃီအါဒံအါစုအါဘျီနီၤ ပကအိၣ်ဒီးတၢ်သူၣ်ဟးဂီၤသးဟးဂီၤ, သနာ်က့ကစၢ်ခရံာ်ဟ့ၣ်ပှၤတၢ်အၢၣ်လီၤဖဲအံၤနီၤ, ပတလိၣ်သးဟးဂီၤဘၣ်. ပတၢ်အိၣ်မူန့ၣ် ပမ့ၢ်သံဘၣ်ဆၣ်ဒီး ပကမူထီၣ်ဝဲလီၤ. အဃိ သံကွၢ်လီၤက့ၤပသးဖဲ နၤဒီးယၤမုၢ်တနံၤညါအံၤ ပမ့ၢ်သ့ၣ်ညါလၢပကန့ၢ်ဘၣ်တၢ်အၢခီၣ်က့ၤ, ပမ့ၢ်သ့ၣ်ညါလၢပကအိၣ်မူဘၣ်လီၤစိၤဒီးအီၤလီၤ. မ့ၢ်စးလၢမုၢ်တနံၤညါဒီးဆူညါန့ၣ် မ့ၢ်ပကအိၣ်မူဒ်လဲၣ်. မ့ၢ်နကအိၣ်မူဒ်လဲၣ်, မ့ၢ်ယကအိၣ်မူဒ်လဲၣ်. ဆိကမိၣ်ထီၣ်က့ၤ လံာ်စီဆှံခိၣ်တစဲးဖဲကဖးန့ၣ် လံာ်ယိၤဟၣ်ခိၣ် 11 ဆၢဖိ 25 ဒီး 26 န့ၣ်, ယဲဒၣ်အံၤမ့ၢ်ဝဲဒၣ်တၢ်ဂဲၤဆၢထၢၣ်က့ၤ, ဒီးယမ့ၢ်ဝဲဒၣ်တၢ်မူလီၤ. အဃိန့ၣ် ပမ့ၢ်လိၣ်ကီၢ်တၢ်မူ, ပမ့ၢ်လိၣ်ကီၢ်တၢ်မူထူယိာ်န့ၣ် ပကဘၣ်လဲၤဃုဖဲလဲၣ်. တၢ်သံကွၢ်န့ၣ် ပကဘၣ်လဲၤဃုဖဲလဲၣ်. ဃုလၢဟီၣ်ခိၣ်တဘ့ၣ်ဧါ, ပကဘၣ်လဲၤဃုလၢမတၤတဂၤအိၣ်လဲၣ်. က့ၤဖးလံာ်စီဆှံတစဲး, လံာ်စီဆှံအခီပညီတဲပှၤဒ်လဲၣ်. နမ့ၢ်သံဘၣ်ဆၣ်ဒီး နမ့ၢ်နာ်အီၤဒီး နကမူလီၤန့ၣ် အခီပညီဒ်လဲၣ်. မ့ၢ်ဒၣ်ဟီ တနီၤဒ်ပသးပှၢ်ကသံ ဆိးက့ဆီဘီကသံကအိၣ်, နာ်က့ဟီလံာ်စီဆှံတဲဝဲဒၣ် နမ့ၢ်သံဘၣ်ဆၣ်ဒီး နကမူလီၤ. ဘၣ်ဃးဒီးတၢ်သံ, ဘၣ်ဃးဒီးတၢ်သံတခါအံၤန့ၣ် အကဲဝဲဒၣ်တၢ်မၤလိ ဖးဒိၣ်ဖိတခါအံၤန့ၣ် နာ်က့ပတတဲလၢၤဘၣ်. တၢ်သံကွၢ်မ့ၢ်အိၣ်ဒီး သံကွၢ်သ့, ဆၢနုာ်တၢ်သံကွၢ်, ပကတဲသကိး ပကမၤလိသကိး ဘၣ်မနုၤအဃိလဲၣ်န့ၣ် ကဲဝဲဒၣ်တၢ်နၢ်ပၢၢ်ကမၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ဘၣ်ဃးဒီးတၢ်သံ ပှၤတနီၤကနာ်ဝဲဒၣ်လၢ ပှၤတၢ်သံမ့ၢ်ဝံၤန့ၣ် ကလဲၤလၢမူခိၣ်ဧါ, ကလဲၤလၢကလံၤကျါ ကအိၣ်ဖဲလဲၣ် ကအိၣ်ဖဲလဲၣ်မ့ၢ်ဧါ. နာ်က့န့ၣ် လံာ်စီဆှံတဲဝဲဒၣ်ဒ်လဲၣ်, ပှၤသံမ့ၢ်ဝံၤန့ၣ် ပှၤလဲၤဖဲလဲၣ်. လံာ်စီဆှံပာ်ဝဲဒၣ်တၢ်သံဒ်သိးတၢ်မံလီၤ. ဘၣ်မနုၤအဃိလဲၣ်န့ၣ် နမ့ၢ်နီၣ်ထီၣ်သးလၢခံတဘျီန့ၣ် ကဲဝဲဒၣ်ဖဲကစၢ်ခရံာ်ဟဲက့ၤလီၤတဘျီခါလီၤ. အဃိ တၢ်သံကွၢ်မ့ၢ်အိၣ်န့ၣ် သံကွၢ်သ့, ဆၢထၢၣ်တၢ်သံကွၢ်သ့, ပကမၤလၢအဂ့ၤကတၢၢ်လၢပကတဲသကိး ပကမၤလိသကိး ဘၣ်မနုၤအဃိလဲၣ် တၢ်သံကွၢ်သ့ၣ်တဖၣ်အံၤန့ၣ် ဂ့ၤဒိၣ်မးနီၤ. တၢ်ဂ့ၢ်ခိၣ်တီန့ၣ် တၢ်မူထူယိာ်တခါန့ၣ်ဂ့ၤဒိၣ်မး. ကစၢ်ယွၤဘၣ်သးလၢပှၤကိးဂၤဒဲးကဒိးန့ၢ်ဘၣ်ဝဲလီၤ. နၤဂ့ၤယၤဂ့ၤ ကစၢ်ယွၤဘၣ်သးလၢပှၤကိးဂၤဒဲးကဒိးန့ၢ်ဘၣ်လီၤ. အဃိန့ၣ် နၤလၢနသ့ၣ်ညါဝဲဒၣ်တၢ်မူထူယိာ်တခါအံၤ, ယၤလၢယသ့ၣ်ညါဝဲတၢ်မူထူယိာ်တခါအံၤန့ၣ် မ့ၢ်ပကအိၣ်ဘှံးယဲလီၤ. မ့တမ့ၢ်မးဟီန့ၣ် ပကဘၣ်တဲဘၣ်ပှၤဂၤစ့ၢ်ကီး. အဃိဆိကမိၣ်လီၤက့ၤပသးတနံၤညါအံၤနီၤ, ပမ့ၢ်သ့ၣ်ညါလၢတၢ်မူထူယိာ်လၢပဒိးန့ၢ်ဘၣ်သ့ဒီး ကြၢးလၢပတဲစ့ၢ်ကီးလၢပှၤဂၤအဂီၢ်လီၤ. မ်ကစၢ်ကဆိၣ်ဂ့ၤပှၤကိးဂၤဒဲး, မ်ပကဟံးဃာ်တၢ်မုၢ်လၢ်ကွၢ်စိတခါအံၤ, ပကအိၣ်ဂၢၢ်ဆိးကျၢၤ တုၤလၢကစၢ်ခရံာ်ဟဲက့ၤလီၤတဆံန့ၣ်တက့ၢ်. တၢ်ဘျုးလီၤ. မုၢ်ယဲၢ်နံၤတၢ်မၤလိ, Thursday တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤအသီဒီးတၢ်မၤလၢအကါဒိၣ်. လံာ်စီဆှံအခိၣ်တီကတၢၢ်တဆၢန့ၣ် ပကကွၢ်ဃီၤဖဲမးသဲ 26 အဆၢဖိ 19 ဒီး 20. လံာ်စီဆှံတဆၢအံၤဒ်ပသ့ၣ်ညါကိးနီၢ်ဂၤဒဲးန့ၣ်လီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး, တုၤတၢ်အစိၤကတၢၢ်လီၤ. မးသဲ 26 အဆၢဖိ 19 တုၤလၢ 20, တုၤလံာ်စီဆှံတဆၢလၢပှၤသူအီၤအါလီၤ. လၢတၢ်သူၣ်ဝံၣ်သးဆၢအပူၤနာ်က့ ပနၢ်ဟူဘၣ်ခဲအံၤခဲအံၤလီၤ. ပကလဲၤမၤယွၤအတၢ်, ပကဘၣ်မၤယွၤအတၢ်, ပပာ်ပူၤယွၤအခံ, ပကနၢ်ဟူဘၣ်ခဲအံၤခဲအံၤလီၤ. ဖဲဖဲန့ၣ် တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် တဘျီတခီၣ်န့ၣ် လၢပတၢ်အိၣ်မူပူၤန့ၣ် ပဒိးန့ၢ်ဘၣ်တၢ်ဟ့ၣ်ကလီကလီသ့ၣ်တဖၣ်အါမး, ဒီးပကဘၣ်သူအီၤဒ်လဲၣ်န့ၣ် တဘျီတခီၣ်ပသူအီၤတသ့ဘၣ်. အဟ့ၣ်ဝဲအဒိဖဲဖဲအံၤန့ၣ် အလီၤဂာ်ဒ်သိးဒီး ပှၤကညီတဂၤလၢပှၤဟ့ၣ်အီၤလံာ်တၢ် ကျိၤဝဲကျိၤဝဲဒၣ် library မ့ၢ်နီၤ, ပမ့မ့ၢ်ပှၤကၠိဖိ ဒီးပမ့ၢ်မၤလိတၢ်ဒီး ပပာ်ဒိၣ် library, ဒီးလၢ library အပူၤန့ၣ်အိၣ်ဒီးလံာ်လဲၢ် လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်နီၤ, ဒ်သိးဒီးပကဖျိထီၣ်ကၠိလၢအပတီၢ်ထီ, ဒီးပကနၢ်ပၢၢ်အါထီၣ်တၢ်ဂ့ၢ်တၢ်ကျိၤအဂီၢ်န့ၣ်, လံာ်သ့ၣ်တဖၣ်န့ၣ်ကမၤစၢၤပှၤနီၤ. တၢ်မၤလိဟ့ၣ်ဝဲအဒိဖဲဖဲအံၤ ပှၤတဂၤ ဝၤဟ့ၣ်ဝဲဒၣ်လံာ်တၢ်ဖးဒိၣ်တဖျၢၣ်, library ဖးဒိၣ်တဖျၢၣ် လၢအအိၣ်ဝဲဒၣ်လၢလံာ်လၢအဆှါမ့ၢ်နီၤ, လံာ်လၢအလုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်သနာ်က့ ဝၤတဂၤအံၤန့ၣ် အသူဝဲဒၣ်ဒ်လဲၣ်ဃီလဲၣ်, အတဖးဝဲဒၣ်လံာ်ဘၣ်, အတနၢ်ပၢၢ်ဝဲဒၣ်လံာ်သ့ၣ်တဖၣ်အလုၢ်အပှ့ၤဘၣ်. မ့မ့ၢ်တခီ အမၤဝဲဒၣ်ဒ်လဲၣ်ဃီလဲၣ်န့ၣ် အဝဲဒွဲၣ်က့ၤဝဲဒၣ် ဝံၤလီၤဆူးမ့ၣ်အူခဲခဲလီၤ. အခီပညီန့ၣ် ပမ့ၢ်ဘၣ်တဲလၢကျိၤဝါတၢ်ကတိၤဒီး what a waste, လၢပှၤကညီကျိာ်ဒီး ပမ့ၢ်ဘၣ်တဲလၢ ပှၤသူအီၤလၢတၢ်ကလီကလီလီၤ, အတကဲဘျုးနီတမံၤဘၣ်. ဒ်သိးယတဲတ့ၢ်ဖဲမုၢ်ကၢၤန့ၣ် တဘျီတခီၣ်န့ၣ် လၢပတၢ်အိၣ်မူန့ၣ် ပဒိးန့ၢ်ဘၣ်တၢ်ဟ့ၣ်လၢအကလီ လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဟဲလီၤတူၢ်သံသးလၢပဂီၢ်, ပှၤတဂၤလၢ်လၢ်လၢစူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူထူယိာ်လီၤ. တၢ်ဟ့ၣ်ကလီကလီလီၤ. တၢ်ဟ့ၣ်ကလီကလီလၢပသ့ၣ်ညါ ဒီးပဒိးန့ၢ်ဘၣ်လၢပတူၢ်ဘၣ်ဝဲလၢပနီၢ်ကစၢ်ဒၣ်ဝဲအဂီၢ်န့ၣ် တဘျီတခီၣ်န့ၣ် ပကဘၣ်လဲၤသူအီၤဒ်လဲၣ်ဃီန့ၣ် ပသူအီၤတသ့ဘၣ်. ဒီးမးသဲ 26 အဆၢဖိ 19 တုၤလၢ 20 တဲဘၣ်ဒ်လဲၣ်ဃီလဲၣ်န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ပှၤတဂၤလၢ်လၢ်လၢမ့ၢ်ပိာ်ထီၣ်ခရံာ်ခံန့ၣ် အကဲဝဲဒၣ်ခရံာ်အပျဲၢ်အဘီၣ်. ဖဲလံာ်စီဆှံတဲဝဲဒၣ်လၢပှၤခဲလၢာ်လၢယပျဲၢ်ယဘီၣ်ဒီး ပမူဒါအိၣ်လၢ ပကဘၣ်တဲဘၣ်ပှၤကိးဂၤဒဲးလၢကကဲထီၣ်ခရံာ်အပျဲၢ်အဘီၣ်လီၤ. ဒ်သိးဒီးပှၤတဂၤလၢ်လၢ်ကကဲထီၣ်ဘၣ်ခရံာ်အပျဲၢ်အဘီၣ်အဂီၢ်န့ၣ် ပကဘၣ်လဲၤဒီးတဲ, ပကဘၣ်မၤတၢ်တခါခါန့ၣ်ဧါနီၤ. လၢတၢ်န့ၣ်အဃိန့ၣ် တၢ်မၤလိ တဲဝဲဒၣ်လၢတၢ်မၤလၢအကါဒိၣ်, တၢ်လၢပကဘၣ်တဲလၢပှၤလၢပဃိၣ်ပဃၢၤန့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ဂ့ၤ, ကစၢ်ယ့ၣ်ၡူးခရံာ်ဟဲလီၤတူၢ်လိာ်လၢပဂီၢ်, ဂဲၤဆၢထၢၣ်သမူထီၣ်က့ၤလၢပဂီၢ်, ဒီးပှၤလၢအစူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူထူယိာ်, တၢ်ဂ့ၢ်ဝဲန့ၣ်လီၤ. တၢ်ခဲလၢာ်လၢပမၤလၢဟီၣ်ခိၣ်တဖျၢၣ်အံၤအပူၤ, တၢ်ခဲလၢာ်ဃၣ်ဃၣ်န့ၣ် မုၢ်တနံၤကကတၢၢ်ဝဲဒၣ်ဒီးကဟါမၢ်ကွံာ်ဝဲဒၣ်. ဘၣ်ဆၣ်သနာ်က့န့ၣ် တၢ်ဖံးတၢ်မၤလၢပမၤလၢခရံာ်အဂီၢ်, ခရံာ်အဘီအမုၢ်အဂီၢ်တခါန့ၣ်အီၤဒ်န့ၣ် ကအိၣ်တ့ၢ်ဝဲဒၣ်လီၤ. အခီပညီန့ၣ် ပမၤတၢ်သးခုကစီၣ်, ပအုၣ်သးလၢခရံာ်အဂီၢ်, ပှၤသ့ၣ်ညါခရံာ်, ပှၤဒိးန့ၢ်ဘၣ်တၢ်မူထူယိာ်, ဒီးတၢ်သူၣ်ဖှံသးညီန့ၣ် ကအိၣ်ဒီးပှၤထီဘိလီၤ. ပှၤလၢအန့ၢ်ဘၣ်တၢ်မူထူယိာ်နာ်က့ ကအိၣ်ဒီးပှၤထီဘိလီၤ. အခီပညီန့ၣ် အဟါမၢ်တသ့ဘၣ်. တၢ်မၤလၢပမၤလၢခရံာ်အဂီၢ်တခါအံၤန့ၣ် အဟါမၢ်တသ့ဘၣ်, ကအိၣ်ဝဲလီၤထူလီၤယိာ်န့ၣ်လီၤ. တၢ်မၤလိလၢပဂီၢ်လၢအလီၢ်ခံကတၢၢ်အီၤဒ်န့ၣ် ဒ်ပမ့ၢ်ခရံာ်ဖိလၢအိၣ်ဒီးတၢ်အၢၣ်လီၤအီလီၤအသီတဖၣ်အသိး, ပဘၣ်တၢ်ဟ့ၣ်လီၤပှၤမူဒါလီၤတံၢ်လီၤဆဲးလၢယွၤအကစၢ်န့ၣ်လီၤ. ဖဲအံၤန့ၣ် ပမ့ၢ်ပှၤတဂၤဂ့ၤတဂၤဂ့ၤ, ပမၤတၢ်တခါအံၤတခါအံၤန့ၣ် ပမၤတၢ်လၢယွၤအဂီၢ်သ့လီၤ. တၢ်သံကွၢ်လၢပဂီၢ်အီၤဒ်န့ၣ်, မ့ၢ်ပမၤတၢ်မနုၤလဲၣ်. တၢ်သံကွၢ်ခံခါတခါအီၤဒ်န့ၣ်, ပမၤလံ, မ့ၢ်ပမၤအါန့ၢ်အန့ၣ်သ့ဧါ. တၢ်သံကွၢ်သၢခါတခါအီၤဒ်န့ၣ်, ပကမၤတၢ်လၢခရံာ်အဂီၢ်တခါအံၤန့ၣ်, ပကမၤသကိးတၢ်ဒီးပှၤအဂၤ, ဒ်သိးဒီးတၢ်ဖံးတၢ်မၤတခါအံၤန့ၣ် ကမ့ၢ်ဝဲဒၣ်ဒိၣ်ဒိၣ်မုၢ်မုၢ်အဂီၢ်, ဒီးမ့ၢ်ပစးထီၣ်မၤသကိးတၢ်ဒီး ပတၢ်အိၣ်ဖှိၣ်ဖိ, ဒီးပှၤလၢအသ့ၣ်ညါနၢ်ပၢၢ်ခရံာ်အတၢ်အိၣ်မူဒီးတူၢ်လိာ်ခရံာ်သ့ၣ်တဖၣ်န့ၣ်လံဧါ. ဂ့ၤလံ, တၢ်မၤလိ ဒုးကတၢၢ်ဝဲဖဲအံၤလီၤ. ဒီး 13 နွံန့ၣ် ပမၤလိတ့ၢ်တၢ်ဂ့ၢ်ဘၣ်ဃးလၢကစၢ်ယ့ၣ်ၡူးခရံာ် တၢ်အဲၣ်တၢ်ကွံလၢပဂီၢ်, ယွၤအတၢ်ရဲၣ်တၢ်ကျဲၤလၢပဂီၢ်လီၤ. ပယနာ်ယဲလၢ သုကနီၣ်ထီၣ်ဘၣ်, ပကကဲဘျုးလၢနသုဂီၢ်န့ၣ်လီၤ. ဒီးတၢ်မၤလိလၢခါဆူညါ 13 နွံအဂီၢ်မ့ၢ်နီၤ, အခီပညီန့ၣ် third quarter, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် လၢကလီၤဝါကျိာ်န့ၣ် Rest in Christ, မ့ၢ်ဘၣ်စံးလၢပှၤကညီကျိာ်ဒီး အိၣ်ဘှံးလၢခရံာ်အပူၤ, ပနၢ်ပၢၢ်ယွၤအတၢ်အၢၣ်လီၤအီလီၤလၢပဂီၢ်, ပတူၢ်လိာ်ခရံာ်လၢပတၢ်အိၣ်မူပူၤလံ, ဒီးပဒိးန့ၢ်ဘၣ်တၢ်အိၣ်မူအသီ ဒီးသးအသီလီၤ. ခါဆူညါပကဘၣ်အိၣ်မူဒ်လဲၣ်ဃီလဲၣ်, ပကဘၣ်အိၣ်ဘှံးလၢခရံာ်အပူၤဒ်လဲၣ်ဃီလဲၣ်. ယနာ်ယဲလၢ သုကဆဲးမၤလိသကိးဒီးပှၤ, ယနာ်ယဲလၢ သုကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ဒီးယဃ့ဘါထုကဖၣ်စ့ၢ်ကီးလၢ ယွၤကဆိၣ်ဂ့ၤဘၣ်နသုကိးဂၤန့ၣ်လီၤ. တၢ်ဘျုး.